လၢဂ့ၤကိးဂၤဒဲး ဒီပုၢ်ဝဲၢ်ဟဲထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါအံၤနီၤ လါ July အသီ 20 လံ 2022 ဒီပုၢ်ဝဲၢ်ဧၢ ဒ်အနီၢ်ညီအသိးလီၤ ပကဟဲ update သးတၢ်ကစီၣ်ဒ်သိးယ context လၢယတဲအီၤ original န့ၣ် ဒီးတၢ်ဂ့ၢ်တၢ်ကျိၤဘၣ်ဃးဒီး မ့ၢ်အမဲရကၤ မ့ၢ် Russia မ့ၢ် Ukraine နီၤ EU တၢ်တရၢန့ၣ်လီၤနီၤ အဂၤအဂၤတအိၣ်ဘၣ် ဒီးအဝဲဒၣ် original တၢ်ကစီၣ်အ link န့ၣ် အိၣ်ဝဲဒၣ်ဖဲ YouTube တၢ်ဂီၤမူ description အဖီလာ်န့ၣ် ဒီးမ့မ့ၢ်လၢ Facebook န့ၣ် အ link ယတအိၣ်ဘၣ်နီၤ ယတ share ဘၣ် ဒီးခီမုၢ်ခီမ့ၢ်မ့ၢ်အိၣ်ဒီး ပကဟဲတဲလီၤကဒီးသးလၢလီၢ်ခံန့ၣ်လီၤ. ဒီးပကဒုးနဲၣ်လီၤသးတၢ်ဂီၤမူ ဒ်အညီနုၢ်အသိးန့ၣ်လီၤ. ဒီးတၢ်ကစီၣ်ဒုးမ့ၢ်ကွၢ်ဒုးတၢ်ဂ့ၢ်ပိာ်ထွဲသ့ၣ်တဖၣ်န့ၣ်လီၤနီၤ. မ့ၢ်ကွၢ်လီၤတိၢ်လီၤဆီဒုးတအိၣ်ဘၣ်န့ၣ် ယပိာ်ထွဲတၢ်ကစီၣ် update ဒီး ပဘၣ် update လိာ်သးကိးမုၢ်နံၤန့ၣ်လီၤ. ဒီပုၢ်ဝဲၢ်နီၤ အဝဲဒၣ်ပကဒုးနဲၣ်လီၤသးလၢတၢ်ဂီၤမူဒ်အံၤလီၤ. ကွၢ်ဖဲအံၤ ကဘၣ်ထွဲဝဲဒၣ်ဒီးကဘီယူၤအဂ့ၢ်ဖဲန့ၣ်နီၤ, တၢ်အိၣ်ဖှိၣ်အဂ့ၢ်ဖဲန့ၣ် တၢ်ကစီၣ်န့ၣ် တဲဝဲဒၣ်ဒ်အံၤနီၤ, ယကတဲဆိဝဲဒၣ်လၢ ယဘၣ်တဲဆိဖဲလဲၣ်တခါန့ၣ် Putin နီၤ, Russia န့ၣ် ခဲခဲအံၤန့ၣ် တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ် တၢ်လၢ Russia န့ၣ် အဝဲဟးဒုးလိအသးတၢ်နီၤ, မ့ၢ်လၢထံဧါ လၢခိဧါ လၢပှၤကညီန့ၣ် လၢတၢ်လီၢ်တတီၤတတီၤန့ၣ် လဲၤဝဲဒၣ်ဆူပီၣ်လဲၣ် Arctic ဖဲန့ၣ် လၢ Antarctic ဖဲန့ၣ်နီၤ, တၢ်လီၢ်လၢအဝဲဒၣ်အပၢဘၣ်ဝဲပၢဘၣ်ဝဲသ့ၣ်တဖၣ်န့ၣ် လဲၤလီၤန့ၣ် အဝဲဒၣ်ဟးဒုးလိအသးတၢ်အါမး. ဒီးတနံၤညါအံၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢအဝဲလဲၤဆှၢဃီၤဝဲဒၣ်အကဘီယူၤခံဘ့ၣ်နီၤ, အကဘီယူၤလၢ ကဘီယူၤခးတၢ်နီၤ, ကဘီယူၤခးတၢ်န့ၣ် အမံၤဝဲဒၣ်လၢ Tu 160 နီၤ, Tupolev လၢပီၣ်လဲၣ်လၢ Arctic တခီပၤန့ၣ် ခံဘ့ၣ်နီၤ. ကဘီယူၤတခါန့ၣ် ကဲဝဲဒၣ်ကဘီယူၤလၢပှၤ တခါဃီအပျးထီၣ်ဝဲမဟါကအု အတၢ်တီဝဲဒၣ်ဒီး nuclear န့ၢ်ဝဲဒၣ် 12 ဖျၢၣ်တခါန့ၣ်မ့ၢ်နီၤ, Tupolev ကဘီယူၤတခါန့ၣ်နီၤ, လဲၤဆှၢဃီၤပာ်ဝဲဒၣ်လၢပီၣ်လဲၣ် Arctic လၢအဝဲသ့ၣ်လဲၤဒုးလိသးတၢ်အလီၢ်, အဝဲဒၣ်အတၢ်လီၢ်အိၣ်တတီၤယဲနီၤ, Russia ဖဲန့ၣ် အဝဲလၢညါပူၤကွံာ် ယတဲတၢ်ကစီၣ်ဖးယံာ်လံ, အဝဲဒၣ်အသုးတၢ်လီၢ်အိၣ်ဖဲန့ၣ်တခါ အိၣ်လၢယံၤကဲကျါန့ၣ် ဖဲန့ၣ် အဝဲလဲၤဆီလီၤပာ်ဝဲဒၣ်ကဘီယူၤဖဲန့ၣ်ခံဘ့ၣ်လံနီၤ. ကဘီယူၤဟဲန့ၣ် တဲဝဲဒၣ်တီဝဲဒၣ်ဒီး nuclear န့ၣ် န့ၢ်ဝဲဒၣ် 12 ဖျၢၣ် ကဘီယူၤခးတၢ်ဘျီဒီး အဝဲဒၣ်မ့ၢ်ယူၤလၢတၢ်ဖးဖီန့ၣ် တံာ်တာ်ဝဲဒၣ် န့ၢ်တုၤဝဲဒၣ်လၢ 8 နၣ်ရံၣ်ညါန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်, ဒီးဖဲန့ၣ်န့ၣ် NATO နီၤ, NATO န့ၣ် ထံၣ်ဘၣ်ဝဲဒၣ်လၢ Russia မၤထီၣ်တၢ်ဟူးတၢ်ဂဲၤတရၢအံၤန့ၣ် တၢ်အခီပညီတအိၣ် အခီပညီတအိၣ်ဘၣ် တဲဝဲဒၣ်ကဲန့ၣ်မ့ၢ်နီၤ, တဘၣ်မဲာ်ဘၣ်နါတဒိၣ်ဘၣ် မ့ၢ်တဲန့ၣ်နီၤ, မ့ၢ်အဟးမၤကီၢ်ကဲမနုၤလဲၣ်ယဲန့ၣ် အတဂ့ၤဘၣ်မ့ၢ်နီၤ. အဃိန့ၣ် တမ့ၢ်တၢ်လၢအခီပညီကမ့ၢ်အိၣ်ဒီး တဘၣ်ဝဲဒၣ် NATO အမဲာ်အါအါဘၣ်န့ၣ်လီၤ. တၢ်ဖံးတၢ်မၤတရၢန့ၣ်နီၤ, NATO အီၤဒုးတဲဝဲဒၣ်ဒ်န့ၣ်, ဒီးအဂၤတမံၤန့ၣ်နီၤ NATO န့ၣ် တဲစ့ၢ်ကီးဝဲဒၣ်လၢ ခဲခဲအံၤန့ၣ် ကီၢ်ယူရိန့ၣ် အဘၣ်ကွၢ်ဆၢၣ်မဲာ်တၢ်ဒီးတၢ်မျိုးမျိုး ဒီပုၢ်ဝဲၢ်ခီဖျိသးလၢတၢ်ဒုးလၢ Ukraine နီၤ, န့ၣ်ဘၣ်ကွၢ်ဆၢၣ်မဲာ်ဒီး မ့ၢ်သိပှ့ၤထီၣ် energy တယၢဘၣ်ဟီ မ့ၢ်ဘၣ်မၤ donation ဟီ တၢ်ဒီဒူၣ်တၢ်ဒီထၢဖီခိၣ်န့ၣ် အါထံဖိကီၢ်ဖိ complain ကီၢ်တနီၤနီၤ complain နီၤ, အဝဲဒၣ် ကလဲၣ်ပကတဲလဲၣ် သးလီၤဘှံးယဲၢ်မ့ၢ်နီၤ, လၢတၢ်ဂ့ၢ်ကဲအဃိန့ၣ်ဒီး complain ဒီးပာ်ဒ့ၣ်ပာ်ကမၣ်ဘၣ် Ukraine န့ၣ် အိၣ်တနီၤ, ဒီးလၢတၢ်ကဲန့ၣ်အဃိဒီး အဝဲဒၣ် NATO န့ၣ်နီၤ, NATO အခီၣ်အဝဲဒၣ် Justin Timber တဂၤန့ၣ်နီၤ, အခိၣ်တဂၤန့ၣ် တဲဝဲဒၣ်လၢခီပညီ တဲဝဲဒၣ် EU မ့ၢ်နီၤ, တဲဝဲဒၣ် EU ကီၢ် member သ့ၣ်တဖၣ်န့ၣ် တဲဝဲဒၣ် တၢ်လၢသုက complain သုကတဲအါ ပာ်ဒ့ၣ်ပာ်ကမၣ်အလီၢ်န့ၣ် တဲဝဲဒၣ် ဂုာ်ကျဲးစၢးဒီးဃုကျဲ သုကဟဲမၤစၢၤဝဲဒၣ် Ukraine န့ၣ်တက့ၢ်နီၤ. တမ့ၢ်တၢ်ဆၢကတီၢ်လၢပဘၣ် complain ပာ်ဒ့ၣ်ပာ်ကမၣ်လိာ်သးဘၣ်ခဲန့ၣ်နီၤ. ပဒီပုၢ်ဝဲၢ်လၢ Ukraine န့ၣ်နီၤ အဝဲဒၣ်ဘၣ်တၢ်ခးအီၤလၢ အဝဲဒၣ် Russia တၢ်လူၢ်န့ၢ်အထံအကီၢ်ခဲခဲမ့ၢ်နီၤ. အဃိန့ၣ် တဲဝဲဒၣ် ပတုာ် complain မ့ၢ်နီၤ, ပတုာ်ပာ်ဒ့ၣ်ပာ်ကမၣ်တၢ်ပှဲၤန့ၣ် ဘၣ်လံနီၤ, ဂုာ်ကျဲးစၢးဃုကျဲလၢ ကမၤစၢၤဘၣ်ဝဲဒၣ်အီၤန့ၣ်တက့ၢ်ဒီး တနံၤညါအံၤစ့ၢ်ကီး တၢ်ကစီၣ်ပာ်ဖျါဝဲဒၣ်လၢ အမဲရကၤ တၢ်မဲာ်ချံ မ့ၢ်နီၤ spy နီၤ မၤန့ၢ်ဝဲဒၣ်တၢ်ကစီၣ်ဟဲဝဲဒၣ်လၢ တၢ်အမဲရကၤဒီး ပသ့ၣ်ညါလီၤမ့ၢ်ယါ အမၤစၢၤဝဲဒၣ် Ukraine အဝဲသ့ၣ်မ့ၢ်ဒိးန့ၢ်ဝဲတၢ်ကစီၣ်နာ်က့ဒီး share န့ၢ်စ့ၢ်ကီးဝဲဒၣ် Ukraine, Ukraine မ့ၢ်တသ့ၣ်ညါဘၣ်ကဲတမ့ၢ်နီၤ, ဒိးန့ၢ်ဝဲဒၣ်လၢ Russia Putin အဖွဲ့အစည်းတရၢန့ၣ်ညါ လၢအထီၣ်န့ၢ်ဝဲဒၣ်တၢ်လီၢ်လၢမုၢ်ထီၣ်သ့ၣ်တဖၣ် ဝ့ၢ်သ့ၣ်တဖၣ် ကီၢ်ရ့ၣ်သ့ၣ်တဖၣ်န့ၣ်နီၤ, အဝဲဒၣ် Putin အိၣ်ဒီးတၢ်ရဲၣ်တၢ်ကျဲၤလၢကဆီတလဲဝဲဒၣ် Ukraine အ citizen သ့ၣ်တဖၣ်န့ၣ် လၢကဲထီၣ်က့ၤဝဲဒၣ်လၢ Russia citizen မ့ၢ်နီၤ. ဒီးလၢအပူၤကွံာ်န့ၣ် ဟ့ၣ်ဝဲဒၣ်လံာ်အလဲၣ်ဒ်အိၣ်ဝဲဒၣ်လံနီၤ. ဘၣ်ဆၣ်သနာ်က့န့ၣ် တဘျီညါအံၤန့ၣ် တဲဝဲဒၣ်လၢခီပညီ ကပာ်ထီၣ်ဝဲဒၣ် ကမၤဝဲဒၣ်ဒ်သိးလၢ 100% လၢ မ့ၢ်ဝဲဒၣ် Russia ကီၢ်ဖိစၢ်ယံၤန့ၣ်မ့ၢ်နီၤ, တုၤဒၣ်လဲာ်လၢဟ့ၣ်ဝဲဒၣ်လၢ Russia citizen နီၤ, တမ့ၢ်လၢ passport ဘၣ်, တၢ်လၢ passport န့ၣ် ပတဲတ့ၢ်မးဒ်သိးလၢနကဲ Ukraine နာ်က့ဒီး နအိၣ်ဒီး Ukraine passport နာ်က့ နမ့ၢ်ကလဲၤဝဲဒၣ်ဆူ Russia မနုၤဘျီဒီး ဘၣ်လဲၤခီဖျိ မ့ၢ် visa နီၤ. မ့မ့ၢ်ကဲဟီဒီး ကဟ့ၣ်လီၤဝဲဒၣ်လၢ ပကတဲလဲၣ် citizen လိၤလိၤလီၤနီၤ, ကပာ်ကဲဝဲလၢထံဖိကီၢ်ဖိနီၤ, ဆီတလဲက့ၤဝဲဒၣ် Ukraine သ့ၣ်တဖၣ်န့ၣ် တမ့ၢ်လၢ Ukrainian လၢၤဘၣ်, ကဲထီၣ်က့ၤဝဲဒၣ်လၢ Russia န့ၣ်လီၤ. ဒီးကပာ်ထီၣ်ဝဲဒၣ်ဒီးအခိၣ်အနၢ်န့ၣ် ထဲ Russia ဒီး ကဘၣ်သူဝဲဒၣ်စ့သ့ၣ်တဖၣ်န့ၣ်နီၤ, ခီပညီ Ukraine စ့န့ၣ် တအိၣ်လၢၤဘၣ်, ကဘၣ်ကဲက့ၤဝဲဒၣ်လၢ ruble, အဝဲဒၣ် Russia အစ့န့ၣ်လီၤ. ဖဲဖဲဒၣ်ဘဲတကးနၢ်ဟူတၢ်ကစီၣ် ဒီးအဝဲဒၣ်တဲထံၣ်ဝဲဒၣ်လၢတကြၢးစ့ၢ်ကီးဘၣ်မ့ၢ်နီၤ တၢ်မၤတခါအံၤနီၤ ပှၤအါဂၤထံၣ်တကြၢးဘၣ်ဆၣ်သနာ်က့န့ၣ် Russia အနီၢ်ကစၢ်ဒၣ်ဝဲဒီး North Korea ဒီးအဝဲဒၣ် Syria န့ၣ် အဝဲသ့ၣ်ပာ်ပနီၣ်အီၤနီၤ ပာ်လီၤအသးလၢခီပညီ ပာ်ပနီၣ်အသးလၢ Czech Republic လၢမ့ၢ်နီၤ တၢ်လီၢ်ဖဲန့ၣ်တကျါန့ၣ် လၢမုၢ်ထီၣ်တကပၤလၢအဝဲသ့ၣ်ထီၣ်န့ၢ်တကပၤန့ၣ်မ့ၢ်နီၤ အဝဲဒၣ်တဲဝဲဒၣ်ဒ်န့ၣ်လီၤ. ဒီးတနံၤညါအံၤန့ၣ် ကွၢ်တၢ်ကစီၣ်တခါပာ်ဖျါစ့ၢ်ကီးဝဲဒၣ်လၢအမဲရကၤန့ၣ်နီၤ တဲလီၤကဒီးဝဲဒၣ်လၢ ကမၤစၢၤကဒီးဝဲဒၣ် Ukraine ဘၣ်ဃးလၢကျိဖးဒိၣ်တၢ်စုကဝဲၤအသီတဘျီ 16 ဝီတဝီနီၤ အမ့ၢ်ကမၤဒီးဝဲအသီတဝီန့ၣ် အတၢ်ကဲထီၣ်ဝဲဒၣ်16 ဝီတဝီ ဒီးအဝဲသ့ၣ်တီၣ်ထီၣ်ဝဲဒၣ်စ့ budget လၢ Congress တၢ်အိၣ်ဖှိၣ်န့ၣ် အိၣ်ခိးဝဲဒၣ်လၢအက approve န့ၣ်နီၤ ဆူမဲာ်ညါတအါသီလၢၤဘၣ် တဲဝဲဒၣ်ကန့ၢ်နီၤ မ့ၢ်န့ၢ်လီၤဒ်န့ၣ် ကစးထီၣ်ဆှၢန့ၢ်ကဒီးဝဲဒၣ် Ukraine တၢ်စုတၢ်ကဝဲၤလၢအဃၢဒိၣ်ထီၣ်သ့ၣ်တဖၣ်န့ၣ်လီၤ. အမဲရကၤတဲဆိပာ်စၢၤဝဲလံမ့ၢ်နီၤ အိၣ်လၢတၢ်ရဲၣ်တၢ်ကျဲၤအပူၤလံနီၤ တအါသီဘၣ်ဒီး Ukraine ကဒိးန့ၢ်ဘၣ်ကဒီးဝဲဒၣ်တၢ်မၤစၢၤလၢအမဲရကၤ16 ဝီတဝီ တၢ်စုတၢ်ကဝဲၤအဃၢသ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်န့ၣ်လီၤ. ဒီး အဝဲဒၣ် ပကတဲဘၣ်ဃးဒီး Putin လဲၤထံၣ်လိာ်သးဒီး န့ၣ်ခါန့ၣ် တၢ်ဂ့ၢ်ပိာ်ထွဲစဲးမ့ၢ်နီၤ Putin လဲၤထံၣ်လိာ်သးဒီး Iran ကီၢ်ခိၣ်မ့ၢ်ဂ့ၤဒီး လဲၤပိာ်လီၤခံ လဲၤထံၣ်လိာ်သးဒီး Turkey အကီၢ်ခိၣ်ပၢ်စ့ၢ်ကီးန့ၣ်ဒီး တဲသကိးဘၣ်ဃးလၢတၢ်ကအိးထီၣ်ဝဲဒၣ်ကျဲလၢတၢ်ကဆှၢဝဲဒၣ် တၢ်ချံတၢ်သၣ်သ့ၣ်တဖၣ် လၢပီၣ်လဲၣ်သူန့ၣ်မ့ၢ်နီၤ ဖျါသးဒ်သိးလၢ Putin တဲဝဲဒၣ် အမဲရကၤဝဲလဲၣ် sorry Russia အလါ Ukraine န့ၣ် တအဲၣ်ဒိးတဲသကိးတၢ်အါဘၣ် တအဲၣ်ဒိးမၤသကိးတၢ်ဒိၣ်ဒိၣ်ဘၣ်လၢဘၣ်ဃးတၢ်ကအိးထီၣ်ဝဲဒၣ် ကျဲလၢပီၣ်လဲၣ်သူတခီပၤန့ၣ် ဒ်သိးပတဲန့ၣ်မ့ၢ်နီၤ အပီၣ်လဲၣ်သူန့ၣ် အိၣ်တဘျုးဒ့ညါ ဒ်သိးပတဲလၢမဟါကအု UN အိးထီၣ်ဝဲခါန့ၣ်လီၤဆီဆီနီၤ အန့ၣ်ခါန့ၣ်လၢအဝဲဒၣ်ကဘၣ်ထွဲဝဲဒၣ်လၢ UN တခီပၤလၢကျဲလၢအဂၤတဘိ ပီၣ်လဲၣ်ကၢၢ်ခိၣ်လၢအဂၤတခါ ခဲခဲခါအဝဲဒၣ်ကဘၣ်ထွဲဘၣ်ဃးဒိၣ်ဝဲဒၣ်လၢ အဝဲဒၣ် Turkey အကီၢ် အပီၣ်လဲၣ်က့ၢ်ကျီၤ ပီၣ်လဲၣ်သူလၢဘၣ်ဒၣ် ပီၣ်လဲၣ်ကၢၢ်ခိၣ်အီၤ ပှၤ export တၢ်အိၣ်သန့အိၣ်တဘျုးခါညါမ့ၢ်နီၤ ပၣ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. ဒီး အဝဲဒၣ် Saudi Arabia ဒီး UAE န့ၣ် တဲဝဲဒၣ်လၢခီပညီ တၢ်ကီၢ်ခံဘ့ၣ်န့ၣ် ကကဲထီၣ်ဝဲဒၣ်ခၢၣ်စးလၢ ကကျဲၤတၢ်လၢ Russia ဒီး Ukraine တၢ်ဘၢၣ်စၢၤလၢကမၢဝဲဒၣ် Russia ဒီး Ukraine ကတဲသကိးတၢ်အဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် Zelensky န့ၣ် အဝဲဒၣ်တအဲၣ်ဒိးဝဲဘၣ် Zelensky လၢအမ့ၢ်ဝဲဒၣ် Ukraine ကီၢ်ခိၣ်န့ၣ် တတဲဆၢတၢ်နီတမံၤဒံးဘၣ်နီၤ. တၢ်ကစီၣ်တခါအံၤလၢအပူၤကွံာ်လံလံနီၤ ဖျါသးဒ်သိးလၢ အါတက့ၢ်န့ၣ် လၢညါန့ၣ် Putin တဒိးထံၣ်တဒိးတဲတၢ်ဘၣ်န့ၣ် တဘျီညါဟီဒုန့ၣ် အဝဲဒၣ် Putin အီၤတဲဝဲဒၣ်လၢ ပကတဲသကိးတၢ်ဘၣ်ဃးလၢတၢ်အိးထီၣ်ဝဲဒၣ်ကျဲလၢပီၣ်လဲၣ်သူတခါန့ၣ်နာ်က့န့ၣ် ဘၣ်ဆၣ်သနာ်က့ဒီး အဝဲဒၣ်ပကတဲလဲၣ် အတဲဝဲဒၣ် Zelensky န့ၣ် တအဲၣ်ဒိးတဲသကိးတၢ်ဘၣ်နီၤ. ဒီးအဝဲဒၣ်လၢ UAE ဒီး Saudi Arabia ကဲထီၣ်ခၢၣ်စးလၢကမၢဝဲဒၣ် Putin ဒီး အဝဲဒၣ် Zelensky တဲအနာ်က့န့ၣ် အဝဲဒၣ် Zelensky တအဲၣ်ဒိးဝဲဘၣ် ဘၣ်မနုၤဃိလဲၣ်တၢ် Putin တဲအီၤပာ်အဝဲလံမ့ၢ်နီၤ တၢ်လၢသးဃ့သ့ၣ်တဖၣ်န့ၣ် Zelensky တတူၢ်လိာ်ဝဲဘၣ်နီၤ ခီပညီ သး request သးတၢ်ဃ့သ့ၣ်တဖၣ်န့ၣ် တမၤထွဲဝဲဘၣ်. ဒီးအတၢ်ဃ့သ့ၣ်တဖၣ်ဒီး ဒ်သိးယတဲလၢပူၤကွံာ်လီၤ ဒီပုၢ်ဝဲၢ်သုသ့ၣ်နီၣ်လီၤနီၤ နဃ့ပှၤထံပှၤကီၢ် နမၢပှၤဟ့ၣ်လီၤနၤပှၤထံပှၤကီၢ် ပှၤကနၣ်နၤနီတဂၤမ့ၢ်ဧါ ပှၤဘၣ်ဟးဆှဲးဝဲန့ၣ်နီၤ ပှၤမ့ၢ်ထံၣ်နၤတဘျီနကတဲတၢ်ဂ့ၢ်တခါန့ၣ် ပှၤကထံၣ်နၤတဘျီနကဃ့ဒီးပှၤကီၢ်တခါန့ၣ် ပှၤထံၣ်န့ၣ်က့နၤခီပညီအိၣ်ဝဲလဲၣ်နီၤ ပှၤမ့ၢ်ထံၣ်နၤတမ့ၢ်ပှၤကအၢၣ်လီၤအဃိတလိၣ်နမၤလၢကီးတၢ်ဆၢကတီၢ်ယံၤဘၣ်မ့ၢ်နီၤ အဃိန့ၣ် ကီၢ်အါဂၤန့ၣ် ကျဲၤထီၣ်ဝဲဒၣ်တၢ်ဘၢၣ်စၢၤတဘျုးဘ့ၣ်လံနီၤ လၢကျဲၤတၢ်ဘၣ်ဆၣ်နာ်က့တကဲထီၣ်ဘၣ် ခီဖျိသးလၢ Putin request တၢ်ဒီး Ukraine တူၢ်လိာ်ဝဲတသ့ယံၤဘၣ် တၢ်ဂ့ၢ်ကဲန့ၣ်အဃိန့ၣ်နီၤ ပၣ်ဃုာ်ဝဲဒၣ်စ့ၢ်ကီးဒီးတၢ်ဒုးတၢ်ယၤန့ၣ် ယံာ်ထီၣ်ယံာ်ထီၣ်ဝဲဒၣ်န့ၣ်လီၤ. ဒီး ပကလဲၤကဒီးလၢတၢ်ဂ့ၢ်အသီတခါလၢ G7 နီၤ G7 အတၢ်အိၣ်ဖှိၣ်မဟါကအုန့ၣ် အဝဲသ့ၣ်တဲသကိးတၢ် ဒ်သိးလၢယတဲတ့ၢ်ဝံၤတဘျီလံနီၤ အဝဲသ့ၣ်ကမၤဂၢၢ်မၤကျၢၤဝဲဒၣ်သိအပှ့ၤ အခါဘၣ်ဃးလၢသိနီၤ သိအပှ့ၤန့ၣ် တဲဝဲဒၣ်ဘၣ်မနုၤဃိလဲၣ်သိပှ့ၤထီၣ် ခဲခဲဒၣ်အလီၤဒိၣ်လီၤတစဲးလံ ဘၣ်ဆၣ်သနာ်က့ အတလီၤဒိၣ်ဒိၣ်ဘၣ်နီၤ ဒီပုၢ်ဝဲၢ် နမ့ၢ်ထိၣ်တီၤလၢအထီၣ်မဟါန့ၣ် အထီၣ်န့ၣ် လီၤက့ၤတစဲးဖိ ဘၣ်ဆၣ်န့ၣ်တလီၤဒိၣ်ဒိၣ်ဒံးဘၣ်နီၤ G7 တဲဝဲဒၣ်လၢက control ဝဲဒၣ်လၢ global မ့ၢ်နီၤ ဟီၣ်ခိၣ် ခဲခဲအံၤသိပှ့ၤတခါန့ၣ် အဝဲဒၣ် အဒိမ့ၢ်ကဘၣ်အိၣ်ဝဲဒၣ်တဝးလီၤ ခဲခဲအံၤအဒိမ့ၢ်အိၣ်10န့ၣ် ကဘၣ်မ့ၢ်ကလၢယဲၢ်ဘးလီၤ အဒိဒိဖဲဒၣ်ဒိမ့ၢ် တၢ်မ့ၢ်ခဲခဲတၢ်လီၢ်ဟးဒၣ်သိပှ့ၤဟးဒၣ်လီၤဆီလိာ်သးမ့ၢ်ဧါ တဒ်သိးဘၣ် အဝဲပအိၣ်လၢပပှ့ၤလၢအလံၤ USA အပှ့ၤဝဲလၢအဂၤလၢ် အဃိန့ၣ်န့ၣ်ဒီး အဒိခဲခဲန့ၣ် သုမ့ၢ်ပှ့ၤဘၣ်သိတဂၤလၢ်10န့ၣ် အဝဲဒၣ် G7 န့ၣ် ကမၤဝဲဒၣ်ယဲၢ်ဘး ပမ့ၢ်ပှ့ၤဝဲဒၣ်သိတဂၤလၢ်ယဲၢ်ဘးနီၤ တၢ်လီၢ်ဖဲလၢအတီၤမ့ၢ်နီၤ ကမၤက့ၤဝဲဒၣ်တဝးတဝးဒ်န့ၣ်လီၤ. ဖဲဖဲန့ၣ်ဒီး G7 နီၤ တဲဝဲဒၣ်ဒ်န့ၣ် ကမၤက control ဝဲဒၣ်မ့ၢ်နီၤ တဘၣ်အါန့ၢ်န့ၣ်ဘၣ် ဒီး ဖဲန့ၣ်နီၤ အဝဲဒၣ် Russia နၢ်ဟူဝဲဒၣ်ဒီးတဲဝဲဒၣ်လၢခီပညီ အဝဲဒၣ် G7 မ့ၢ်မၤဝဲဒၣ်ဒ်န့ၣ် သပှၢ်တၢၢ်ဒုးတပျၢ်ဖိဒုးသီသီခါဒုး နသိအပှ့ၤကလီတဲဝဲဒၣ် နသိဒုးအပှ့ၤကလီတပျၢ် ဘၣ်ဆၣ်သနာ်က့ အမ့ၢ်က့ၤထီၣ်ကဒါက့ၤဒီး နကွၢ်နဘူၣ်မးနီၤ တဲဝဲဒၣ် ကထီၣ်ကဒါက့ၤအါန့ၢ်ဒံးအလီၢ်န့ၣ်လီၤ. န့ၣ် Russia က့ၤတဲကဒါက့ၤ G7 န့ၣ်မ့ၢ်နီၤ သီသီခါဒုးနဒုးလီၤဒုးကလီမ့ၢ်နီၤ နာ်က့နတၢ်မ့ၢ်က့ၤထီၣ်ကဒါက့ၤန့ၣ် ကထီၣ်ဒိၣ်န့ၢ်ဒံးအလီၢ်န့ၣ် လၢအပူၤကွံာ်န့ၣ်န့ၣ် အစးတဖၣ်အစးန့ၣ်လီၤ. ကနၣ်ဒီးလီၤပျံၤစ့ၢ်ကီးနီၤ တၢ်သိပှ့ၤတခါန့ၣ် လီၤပျံၤ မ့ၢ်တၢ်ဒုးတခါက့လီၤ ဘၣ်ဃးနဒုးလီၤသးဒီးသိပှ့ၤထီၣ်မ့ၢ်ဂ့ၤ တၢ်အီၣ်တၢ်အီပှ့ၤထီၣ်တၢ်ပှ့ၤထီၣ်န့ၣ် ကဲတၢ်ဒုးတခါအံၤလီၤနီၤ ဒီပုၢ်ဝဲၢ်နီၤ တဂၢၢ်တကျၢၤဘၣ် ဒီးအါန့ၢ်န့ၣ်ဒီး G7 နာ်က့ဒီး ဒ်သိးအတဲတ့ၢ်ဝဲလီၤ အဝဲသ့ၣ်န့ၣ် ခဲခဲန့ၣ် sanction နီၤ ban ဝဲဒၣ် အဝဲဒၣ် Russia လၢ တပှ့ၤစၢၤဝဲဒၣ်ထူသ့ၣ်တဖၣ်လၢၤဘၣ်နီၤ ထူဒီလိၣ်ဒီလိၣ်တရၢန့ၣ်မ့ၢ်နီၤ ဘၣ်မနုၤဃိလဲၣ် Russia န့ၣ် ဒ်သိးယတဲတ့ၢ်အပူၤကွံာ်လီၤနီၤ တဲကဒီးအသီတဘျီ နီၣ်ဂံၢ်တၢ အဝဲသ့ၣ်ထံကီၢ်တၢ်ဟဲနုာ်န့ၣ်နီၤ ဘၣ်ဃးလၢသိလၢကျါလၢ energy တၢ်သ့ၣ်တဖၣ်န့ၣ် အဝဲဒၣ်နီၣ်ဂံၢ်တၢအစ့ဟဲနုာ်နီၤ ထံကီၢ် နီၣ်ဂံၢ်ခံန့ၣ် ဆါဝဲဒၣ်ထူသ့ၣ်တဖၣ်န့ၣ်လီၤ. အဝဲဒၣ် မ့မ့ၢ်လၢတၢ်မလၢ်ပလၢတပာ်ဘၣ်နီၤ အကဲထူတခါလီၤ gold ယိယိလီၤနီၤ ဒီးလၢတၢ်စံးန့ၣ်အဃိဒီး ထံၣ်ဝဲဒၣ်လၢ မ့ၢ် sanction ဝဲဒၣ် Russia န့ၣ် ဘၣ်ဃးတၢ်ဂ့ၢ်တခါန့ၣ် ဘၣ်ဃးလၢထူန့ၣ်နီၤ ဟဲလၢ Russia န့ၣ် တဘၣ်ဟဲဝဲနုာ်လၢၤဘၣ် တဘၣ်ပှ့ၤလၢၤဘၣ် တၢ်တဘၣ်ဆါလၢၤဘၣ်နီၤ လၢကီၢ်ယူရိၤသ့ၣ်တဖၣ် ကီၢ်မုၢ်နုာ်သ့ၣ်တဖၣ်န့ၣ် ဒီးလၢတၢ်ကဲကဲန့ၣ်အဃိန့ၣ်နီၤ တၢ်သံကွၢ်အိၣ်ထီၣ်လၢဒီး နခွဲးအီၤကဘၣ်ဒ်လဲၣ် မ့ၢ်ဧါ Russia အဝဲစးထီၣ် ban ဝဲဒၣ်ခဲခဲအံၤမ့ၢ်နီၤ အဝဲဒၣ်တၢ်လၢပှၤဆါထူပှၤမၤထူတရၢန့ၣ် အတၢ်သ့ၣ်ညါဝဲမ့ၢ်နီၤ အဝဲဒၣ်ထူခါအံၤ ပှၤတ့ထီၣ်လၢအနံၣ်ဖဲလဲၣ်လါဖဲလဲၣ်န့ၣ် အဝဲသ့ၣ်သ့ၣ်ညါဝဲခဲလၢာ်လီၤ. ဒီးအဝဲဒၣ် မ့မ့ၢ်လၢ တချုးလၢတၢ်စးထီၣ် ban န့ၣ်ဘၣ်န့ၣ် တဘၣ်နီတမံၤဘၣ် ဆါန့ၢ်ပှ့ၤန့ၢ်နီၤ မ့မ့ၢ်လၢ ဝံၤလီၢ်ခံတၢ် ban ဝဲဒၣ် Russia ဝံၤလီၢ်ခံန့ၣ် လိဝးလီၤနီၤ import export တန့ၢ်လၢၤဘၣ်နီၤ လၢ Russia ထူန့ၣ်လီၤနီၤ အဃိန့ၣ် အဝဲဒၣ်ကဘၣ်ဒိ တၢ်ဒိးအဝဲဒၣ်လၢတၢ်ယူရိၤဖဲလဲၣ်ကီၢ်လၢအဂၤပှ့ၤစၢၤအီၤ မ့ၢ်တဲအီၤဒုးကီၢ်လၢအတ sanction ဝဲဒၣ် Russia ဘၣ်သ့ၣ်တဖၣ်ဒီး အိၣ်စ့ၢ်ကီးနီၤ တၢ်တရၢကဆါဘၣ်ဝဲဒ်န့ၣ်က့လၢယူရိၤန့ၣ် တၢ်ပှ့ၤစၢၤ sorry ထူန့ၣ်ဖးအါညါ ဘၣ်ဆၣ်တၢ်မ့ၢ် ban အီၤဒီးတၢ်ကလီၤစှၤစ့ၢ်ကီးဖဲန့ၣ်တခါန့ၣ်လီၤ. ဒီးပကလဲၤဒီးလၢတၢ်ကစီၣ်တခါ ဘၣ်ဃးလၢ gas Nord Stream 1 နီၤ ဒီပုၢ်ဝဲၢ် ဒ်သိးယတဲတ့ၢ်အပူၤကွံာ်န့ၣ်လီၤနီၤ Nord Stream န့ၣ် အတၢ်အိၣ်သၢဘိဝဲ မဟါကယတဲခံဘိ အဝဲဒၣ် sorry လီၤ အိၣ်သၢဘိဝဲနီၤ အသၢဘိတဘိန့ၣ် အဝဲလဲၤဝဲဒၣ်ပီၣ်လဲၣ်ဖဲလဲၣ်တပၤလဲၣ် အဆှၢတၢ်လၢယူရိပၤအံၤလီၤ. နာ်က့ခဲခဲ ပကတဲဘၣ်ဃးလၢ အဝဲဒၣ် Nord Stream second နီၤ Nord Stream 2 တဘိန့ၣ် လၢအဆှၢဝဲဒၣ် ရ့ၣ်နီၣ်သိနီၤ natural သိလၢအဆူၣ်ထီၣ်ဝဲလၢပီၣ်လဲၣ်ဖီလာ်ဒီးဆှၢဃီၤဝဲဒၣ်စ့ၢ်ကီးယူရိန့ၣ်နီၤ ဒ်သိးပတဲမဟါန့ၣ်နီၤ အတၢ်ဟးဂီၤ ဒီးဆှၢဃီၤန့ၢ် Germany, Germany ပျ့ၢ်တန့ၢ်ဘၣ် Germany ဆှၢန့ၢ် Canada မ့ၢ် Canada ပျ့ၢ်န့ၢ်န့ၢ်သ့ၣ်ညါဘၣ် ခဲခဲဟဲအိၣ် Canada ဖးယံာ်လံဒီး Canada အီၤဒီး အပျ့ၢ်အမ့ၢ်ဝံၤဒီး ကဘၣ်က့ၤဆှၢကဒါက့ၤန့ၢ်ဝဲ နီၤ မဟါကအုအတဲဝဲဒၣ်လၢကပံာ်ဝဲဒၣ်ဒီး ကအိးထီၣ်ဝဲဒၣ်ဖဲ21 သီ ဘၣ်ဆၣ်သနာ်က့ 21 သီဘၣ်လံနီၤ လၢန့ၣ်န့ၣ် အတၢ်တအိးထီၣ်ဒံးဘၣ်ဒီး တဲလီၤဝဲဒၣ်တၢ်ကစီၣ်ပူၤလၢခီပညီအိးထီၣ်တသ့ဒံးဘၣ် တဝံၤဒံးဘၣ်နီၤ တၢ်လိၣ်တၢ်လဲၤသ့ၣ်အိၣ်ဒီဒူၣ်ဒံး ဒီးအိၣ်ခိးစ့ၢ်ကီးဝဲဒၣ်က့အခီလၢ Canada ခါအံၤကဆှၢက့ၤန့ၢ်က့ၤအီၤ ဒီးအဝဲဒၣ်မ့ၢ် Canada ခါအံၤနာ်က့ ဆှၢဝဲအဂီၢ်ဒီး လၢန့ၣ်ဒီး ဆိကမိၣ်မၤတၢ်ဆၢတဲာ်ကီအံၤဒ်သိးပတဲန့ၣ်နီၤ Zelensky တဲအီၤလၢနမ့ၢ်ဆှၢခိၣ်ခံန့ၢ်က့ၤဝဲဒၣ် Russia အ Nord Stream 1 အက့အခီအသိကျိၤအက့တခါအံၤဒုး တဲဝဲဒၣ်လၢခီပညီ သးတူၢ်တသ့ဘၣ်မ့ၢ်နီၤ သးတူၢ်လိာ်တန့ၢ်ဘၣ် ဒီးအဝဲတၢ်ကီသူၣ်ကီသးဘၣ်က့နီၤ Justin Trudeau န့ၣ် အဝဲ Canada ကီၢ်ခိၣ်န့ၣ် မ့ၢ်ဘၣ်ဆှၢဂ့ၤဧါ တဘၣ်ဆှၢဂ့ၤဧါ ဘၣ်မၤကၢ်လီၤတယါတဘၣ်လၢၤလၢ လၢန့ၣ်န့ၣ်ဟီဒီး ဒီးဖဲဖဲန့ၣ်ဒီး အဝဲဒၣ်ပှၤကူၣ်ဘၣ်ကူၣ်သ့ပဲာ်ထံနီၤဖးဝဲဒၣ်လၢခီပညီ Russia တၢ်မၤတခါအံၤန့ၣ် အတမ့ၢ်လၢအတၢ်ဟးဂီၤဒီးအဲၣ်ဒိးဘီဝဲဒီးအဲၣ်ဒိးမၤတမ့ၢ် သဲးသဲးလီၤလၢဘၣ်ဃးဒီးတၢ်ဒုးတၢ်ယၤ တၢ် sanction ဘၣ်ထွဲအဃိဒီး အဝဲအဲၣ်ဒိးမၤကးက့ၤတၢ်ကဲန့ၣ်လီၤမ့ၢ်နီၤ. ဒ်သိးပတဲန့ၣ် 21 သီလံတအိးထီၣ်ဒံးဘၣ်ဒီး ဘၣ်သ့ၣ်သ့ၣ်လၢမ့ၢ်တအဲၣ်ဒိးအိးထီၣ်ဘၣ်ဒီး အိၣ်ဝဲလၢစုပူၤလီၤ. တဆှၢလၢၤဘၣ်ဒီး အိၣ်ဝဲဒၣ်လၢစုလီၤ. ဘၣ်ဆၣ်သနာ်က့ ဆှၢန့ၢ်ဒံးဝဲတစဲးတစဲးဒံး မ့မ့ၢ်လၢကီၢ်ယူရိးသ့ၣ်တဖၣ်န့ၣ် ဆှၢန့ၢ်ဝဲဒၣ် Germany သ့ၣ်နီၤ Slovakia, Czech အဝဲဒၣ် ဘၣ်မနုၤလဲၣ် သ့ၣ်တဖၣ်န့ၣ်မ့ၢ်နီၤ ကီၢ်ခါန့ၣ် ဆှၢန့ၢ်ဝဲန့ၣ် ဆှၢဝဲဒ်နီၤ ဘၣ်ဆၣ်သနာ်က့န့ၣ် လၢအပူၤကွံာ်န့ၣ်နီၤ အဝဲဒၣ် sorry, Russia န့ၣ်နီၤ ဆှၢဝဲဒၣ် natural gas လၢ Nord Stream second တဘိန့ၣ်နီၤ လၢလဲၤဆူယူရိးသ့ၣ်တဖၣ်န့ၣ်နီၤ တနံၤန့ၣ် ကိးဝဲဒၣ်လၢ ဆှၢဝဲဒၣ်န့ၣ် 167 ကကွဲၢ် လူၢ်ဘၣ် mix မ့ၢ်နီၤ လၢအပူၤကွံာ်န့ၣ် 167 ကကွဲၢ် လူၢ်ဘၣ် mix နီၤ အဝဲန့ၣ် တၢ် normal လၢတၢ်မုာ်တၢ်ခုၣ်ဒံးဆၢကတီၢ် ဒီးထံဖိကီၢ်ဖိလၢယူရိးသ့ၣ်တဖၣ်န့ၣ် သူဘၣ်လၢလီၢ် ဘၣ်ဆၣ်သနာ်က့နီၤ ခဲက့ၤစးထီၣ်ဖဲမဟါတလါန့ၣ်နီၤ ခီဖျိတၢ်ကီတၢ်ခဲအမနုၤအမတၤ အဝဲမၤလီၤစှၤမၤလီၤစှၤဒၣ် တဲဝဲတၢ်ဟးဂီၤဝဲဖဲန့ၣ်န့ၣ်နီၤ တနံၤဘၣ်န့ၣ် ဆှၢက့ၤဝဲဒၣ် 67 ကကွဲၢ် လူၢ်ဘၣ် mix လီၤနီၤ လီၤစှၤဒီကယၤညါနီၤ ဒီပုၢ်ဝဲၢ် အဃိန့ၣ် ယဲၢ်ပူတပူန့ၣ် ဆှၢက့ၤဝဲတပူလီၤ မ့ၢ်ခဲန့ၣ် ယဲၢ်ပူန့ၣ် ဆှၢန့ၢ်က့ၤဝဲတပူလီၤ အဃိန့ၣ်န့ၣ် တညီဘၣ်နီၤ ဒ်သိးပတဲန့ၣ် ထံကီၢ်လၢယူရိးတဘျုးဘ့ၣ်န့ၣ် အဝဲကဘၣ်နာ် လီၤဆီဒၣ်တၢ်ကီၢ်သၢဘ့ၣ်လၢအကိးဝဲဒၣ် Hungary, Slovakia ဒီး Czech န့ၣ် ကဘၣ်နာ်ကတၢၢ်န့ၣ်လီၤနီၤ တဲဝဲဒၣ်ဒ်န့ၣ် ဒီး Germany စ့ၢ်ကီး ဒ်သိးပတဲန့ၣ်နီၤ ကဘၣ်နာ်ကတၢၢ်လီၤ ဒီးတယံာ်ဘၣ်ဒီးတၢ်ဂၢၢ်ခါကတုၤဃီၤလီၤ မၤကလဲၣ်နီၤ frozen လၢအသးအိၣ်လၢယံၤကဲကျါနီၤ အဝဲဒၣ်န gas တအိၣ်ဘၣ်ဒုး နသူဝဲဒၣ် heater တသ့ဘၣ်နီၤ န energy တယၢဘၣ်ဒီး နမၤကလၢၤမၤကၠီၤသး နဖီတၢ်တသ့ဘၣ် နမၤတၢ်တသ့ တၢ်အိၣ်လၢခူလၢဝ့ၢ်မ့ၢ် တၢ်သ့ၣ်တဖၣ်န့ၣ်တအိၣ်လၢၤဘၣ်နီၤ မၤနာ်က့ မ့ၢ်အိၣ်လၢကစၢၢ်ခိၣ်ကျါဒုး ဟးဘီးသ့ၣ်မုၢ်ဒ့ ဝၣ်မုၢ်ဒ့ဒီး မၤကဲၤထီၣ်ဒီးကသ့ဒံးနီၤ မ့ၢ်အိၣ်လၢဝ့ၢ်ပူၤတတုၤကျါ နကဲကျါ နဟးဃုသ့ၣ်မုၢ်ဒ့တဘၣ်ဘၣ်နီၤ အဝဲဒၣ်တၢ်ကီယဲၢ်န့ၣ် အိၣ်လၢခူဒိၣ်ဝ့ၢ်ဒိၣ်န့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤနီၤ အထူယတဲတဲထူအဂ့ၢ်အထူ ဟဲဖျိးထီၣ်ခဲကဲလီၤ ထူဒီလိၣ်ဒီလိၣ်နီၤ ဒီးတနံၤညါအံၤစ့ၢ်ကီးန့ၣ် တၢ်ကစီၣ်ပာ်ဖျါဝဲဒၣ်လၢ Zelensky နီၤ Ukraine ကီၢ်ခိၣ်န့ၣ် ထုးလီၤကဒီးဝဲဒၣ်တၢ်မဲာ်ချံအသီတဂၤလၢပှၤမၤတၢ်လၢသုး တၢ်ဖံးတၢ်မၤခိၣ်တဂၤစ့ၢ်ကီးနီၤ ထံၣ်န့ၢ်ဝဲဒၣ်ပှၤတဂၤအံၤနီၤ မ့ၢ်ဝဲဒၣ်စ့ၢ်ကီးလၢ အတတီတလိၤဒီးထံအကီၢ်ဘၣ်နီၤ ကဲတၢ်မဲာ်ချံလၢ Russia တခီပၤဒီးထုးလီၤကဒီးဝဲဒၣ် လၢအဝဲဒၣ် တၢ်ခိၣ်တၢ်နၢ်အကျါန့ၣ်လီၤ. ဒီးပာ်ထီၣ်ဝဲဒၣ်လၢအသီနီၤ ထုးထီၣ်ဝဲဒၣ်လၢအသီ ပာ်ထီၣ်ဝဲဒၣ် ထုးဝဲဒၣ်လၢအတဂ့ၤဘၣ်ဖးဒီးပာ်ထီၣ်က့ၤဝဲဒၣ်လၢအသီကွ့ၢ်ကွ့ၢ်န့ၣ်လီၤနီၤ. ကိးအမံၤအသၣ်တၢ်ဂီၤတၢ်ဖီၣ်အိၣ်ဝဲန့ၣ် မၤဃုာ်တမုာ်လၢမ့ၢ်တဲကဲန့ၣ်ဝံၤလီၤနီၤ. ပာ်ထုးလီၤဝဲလၢအလီၢ်လံဒီးအတဂ့ၤဘၣ်ကျါဒီး ပာ်ထီၣ်က့ၤဝဲဒၣ်လၢအသီလီၤမ့ၢ်ဧါနီၤ. ပကလဲၤတၢ်ကစီၣ်အသီတခါနီၤ ဒီပုၢ်ဝဲၢ်နီၤ အဝဲဒၣ် အကတၢၢ်တခါန့ၣ် ယ mouse ဖဲတလဲၤလၢၤဒီး ပကလဲၤဒီးတၢ်ကစီၣ်အကတၢၢ်တခါန့ၣ် ဘၣ်ဃးဒီးအမဲရကၤကဘီယူၤအသီတခါနီၤ ဒီပုၢ်ဝဲၢ် ပကြၢးသ့ၣ်ညါဒီး အဝဲပကြၢးသ့ၣ်ညါခဲခဲအံၤန့ၣ် ထံကီၢ်သ့ၣ်တဖၣ်န့ၣ် အဝဲပြၢလီၤအသးနီၤ ဘၣ်မနုၤဃိလဲၣ် အဝဲသ့ၣ်သ့ၣ်ညါဝဲလၢမုၢ်တနံၤဒီးတၢ်ဒုးကအိၣ်ထီၣ်လီၤန့ၣ် ပဘၣ်အိၣ်ကတီၤပသးလီၤ. ခဲခဲအံၤန့ၣ် အဝဲဒၣ်အမဲရကၤတ့ထီၣ်ဝဲဒၣ်ကဘီယူၤအသီတခါန့ၣ် အကိးဝဲဒၣ်အမံၤလၢ မ့ၢ်လဲၤအိၣ်ဖဲလဲၣ် အဝဲကိးဝဲဒၣ်အမံၤလၢ Overture မ့ၢ်နီၤ Overture တၢ်လၢ Overture တခါအံၤန့ၣ် တဲဝဲဒၣ် ကဘီယူၤတခါအံၤန့ၣ် အဝဲဒၣ် Lockheed Martin တ့ထီၣ်ဝဲတမ့ၢ်ဘၣ်. အဝဲဒၣ် company တခါလၢအကိးဝဲဒၣ်လၢ Boom Supersonic နီၤ company လၢအတ့ထီၣ်ကဘီယူၤလၢအဂၤတဖျၢၣ် အကိးဝဲဒၣ်လၢ Boom Supersonic အ company န့ၣ် မၤသကိးတၢ်ဒီးအမဲရကၤဒီးတ့ထီၣ်န့ၢ်ဝဲဒၣ်အမဲရကၤကဘီယူၤ အမဲရကၤအိၣ်ကတီၤသး ဒီးကဘီယူၤတခါအံၤန့ၣ် တဲဝဲဒၣ်လၢ အချ့မးနီၤ အချ့မး တမ့ၢ်ကဘီယူၤလၢ passenger အဂီၢ်ဘၣ် ကဘီယူၤလၢတၢ်ကသူအီၤလၢတၢ်ရ့ဒိၣ်လၢတၢ်ဒုးတၢ်ယၤ အပိၢ်စၢ်တဖျါသးလၢတၢ်ဒုးတၢ်ယၤအဂီၢ်လီၤမ့ၢ်နီၤ အဝဲဒၣ်တီဝဲဒၣ်ပှၤကညီန့ၣ် တဘျီမးန့ၣ် န့ၢ်အဂၤ 80 လီၤ. ဘၣ်ဒ်န့ၣ် တဲဝဲဒၣ်ဟ့ၣ်ဝဲဒၣ်အဒိနီၤ မ့ၢ်စးထီၣ်ယိၤလၢအမဲရကၤ Seattle လဲၤလၢဖုၣ်ခီၣ်ကီၢ်န့ၣ် တဲဝဲဒၣ် န့ၢ်လီၤ အတၢ်ချ့ရၣ်မး အတၢ်တံာ်တာ်လီၤ လွံၢ်နၣ်ရံၣ်တခီလီၤ တဲဝဲ ဒီးလီၢ်ပျံၤလီၤဖုးနီၤ အမဲရကၤလဲၤလၢဖုၣ်ခီၣ်ကီၢ်လွံၢ်နၣ်ရံၣ်တခီ ဒိးဘူၣ်ဝဲ ယဲယဒိးတဘူၣ်ဝဲ ယမူၤလၢာ်လီၤနီၤ တၢ် နလဲၤဒိးစ့ၢ်ကီး passenger ကဘီယူၤဒီး မ့ၢ်အနၣ်ရံၣ်ဆံတတုၤဒံး အနၣ်ရံၣ်ခံဆံတတုၤဒံး လဲၤဆူ Asia ပၤန့ၣ်နီၤ အအံၤန့ၣ် စးဟးတၢ်တခါအံၤနီၤ ဟဲဖျါထီၣ်တၢ်ဂီၤပူၤတခါအံၤနီၤ ဒီပုၢ်ဝဲၢ် သုကွၢ်ဝဲဒၣ်ဖဲအံၤနီၤ အတၢ်အထီန့ၣ်နီၤ အထီန့ၣ်အိၣ်ဝဲဒၣ် 200 foot မ့ၢ်နီၤ 200 foot ဘၣ်ဒီးမ့မ့ၢ်လၢအလဲၢ်ဟီန့ၣ် အိၣ်ဝဲဒၣ် 100 foot နီၤ ဘျီဒီးတီပှၤညီန့ၢ်ဝဲဒၣ်အဂၤ 80 နီၤ လဲၤဝဲဒၣ်ဆူ Seattle နီၤ အမဲရကၤ Seattle လဲၤဆူဖုၣ်ခီၣ်ကီၢ်န့ၣ် ယံာ်ဝဲဒၣ် လွံၢ်နၣ်ရံၣ်တခီန့ၣ်လီၤ. အဃိန့ၣ် အတၢ်ချ့န့ၣ် တဲဝဲဒၣ် အတၢ်ချ့န့ၣ် တၢဖီနွံ Mach နီၤ အတၢ်လဲၤလၢတၢ်ဖးဖီန့ၣ် တၢဖီနွံ Mach န့ၣ်လီၤ. ယဲတၢ်မၤတၢ်မ့ၢ်လီၤန့ၣ် နၢ်ပၢၢ် တၢ်ဒွးကျါ ယဲယခိၣ်နူာ်တမၤတၢ်အါဘၣ်နီၤ အဃိသတးန့ၣ် အဝဲဒၣ်တဲဝဲဒၣ်နီၤ အမဲရကၤ ကသူဝဲဒၣ်နီၤ တၢ်ကသူဝဲဒၣ်လၢလိၣ်ဘၣ်တၢ်ရ့ဒိၣ်နီၤ အဒိတၢ်ဒုးတၢ်ယၤမ့ၢ်အိၣ်ထီၣ်န့ၣ် နကတီဆှၢဝဲဒၣ်သုးနံၤချ့ နကတီဝဲဒၣ်တၢ်စုတၢ်ကဝဲၤန့ၣ် လဲၤတုၤချ့ ကန့ၣ်မ့ၢ်ဒီး တၢ်ပညိၣ်န့ၣ်အိၣ်ယဲန့ၣ် ကတီတၢ်လၢရ့ဒိၣ် လဲၤလဲၤနီၤ တမ့ၢ်လၢ passenger အဂီၢ်လီၤ ခါဆူမဲာ်ညါဒ်ကမၤဝဲသ့ မ့ၢ်မၤလၢ passenger ဒ်ဘၣ်ဒီး လဲၤလ့ၣ်လိၤတဘျီဘျီဒီးတဘျုးကလးသ့တၢ်ခါနီၤ တၢ်အချ့ရၣ်ဒီးနီၤ အချ့ယဲန့ၣ် ဒိးဒီးကိးညါခီဆ့နီၤ လဲၤဃီၤဆူ Asia တခီပၤချ့တဝဲလွံၢ်နၣ်ရံၣ်တခီဒီး အဝဲန့ၣ်ဒ်ပၠးသးလီၤနီၤ ဖးချ့ညါ နကွၢ်လၢပှၤလၢက့ၤဘၣ်လၢ Asia ကီၢ်လၢမၤနဒိးဘၣ်ဒီးကဘီယူၤဆ့ၣ်နီၤ ဒီးနဒိးနၤမံၤတကဲမံၤတကီလီၤ အဝဲဒၣ်အမဲရကၤတ့ထီၣ်ဝဲဒၣ်အသီတခါအံၤ ဒီးမၤသကိးဝဲဒၣ်ဒီး Boom Supersonic ဒီးကိးဝဲဒၣ်မံၤလၢ Overture ပၠးထီၣ်ဝဲဒၣ်လံ ဘၣ်ဆၣ်သနာ်က့န့ၣ် တဲဝဲဒၣ်လၢကစးထီၣ်သူအီၤလၢအခါဖဲလဲၣ်ဖဲလဲၣ်န့ၣ် တလီၤတံၢ်လီၤဆဲးဒံးဘၣ် နာ်က့န့ၣ်နီၤ တ့ထီၣ်ဝဲလံနီၤ ပၠးထီၣ်ဝဲဒၣ်အဒိအိၣ်ပာ်စၢၤလံနီၤ ကမၤဝဲဒၣ် လၢခါဆူမဲာ်ညါကအိၣ်ကတီၤသးဒီးလၢကလဲၤဆှၢဝဲဒၣ် မ့ၢ်တၢ်ဒုးတၢ်ယၤမ့ၢ်အိၣ်ဒီးတီဆှၢဝဲဒၣ်ကျိချံ တီဆှၢဝဲဒၣ်ဒုၣ်ဒါသ့ၣ်တဖၣ်န့ၣ် ကညီအဂီၢ်ကချ့ဒိၣ်ထီၣ်အဂီၢ်န့ၣ်လီၤ. အဝဲအိၣ်ကတီၤပာ်သးမ့ၢ်နီၤ ထံၣ်ကၠိပာ်တၢ်ခါဆူမဲာ်ညါပှၤကူၣ်ဘၣ်ကူၣ်သ့ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဆိကမိၣ်ဒ်န့ၣ်ညါတၢ်ကစီၣ်ပှဲၤန့ၣ်လီၤနီၤ နၤကဘီယူၤ ယၤကဘီယူၤသ့ၣ်ညါလၢၤဘၣ် နၢ်တပၢၢ်လၢၤဘၣ်နီၤ Hello hello everyone နၤလၢဂ့ၤသရၣ်မုၣ် ဟါလၢဂ့ၤနီၤ တဲမိအဂ့ၢ်ကတၢၢ်လံဧါ ဒီးမၤဒီးတဲမိဂၤန့ၣ် တဲမိဒုးဆိကမိၣ်ဒုး သ့ၣ်ညါလၢၤဘၣ် အလဲၤ ဒ်သိးယတဲတ့ၢ်မဟါလီၤမး အဝဲတသီၣ်တသဲလၢၤလဲၣ် တဲမိဂၤနီၤ တၢ်အကဲဝဲဒၣ် အမိၢ်န့ၣ် တလူၤဘၢလူၤကီၢ်ပှၤညီလၢၤဘၣ်လီၤ ပှၤမၤတၢ်တသ့န့ၣ်လၢၤဘၣ် ကတၢၢ်ကဲလီၤ ဆိကမိၣ်သးနီၤ ကတၢၢ်လီၤ အတၢ်ကမၣ်တအိၣ်နီတမံၤလၢၤ ပှၤအိၣ်ချံပူၤကျါန့ၣ် တၢ်ကမၣ်အိၣ်လၢဒိၣ်ဒိၣ်ဆံးဆံးန့ၣ်လီၤ. ဒီပုၢ်ဝဲၢ် ပကထံၣ်လိာ်သးလၢ ခဲမုၢ်ဆ့ၣ်တၢ်ကစီၣ်မ့ၢ် update သးမ့ၢ်အိၣ်န့ၣ်လီၤ. တဟါညါအံၤဒုးတဲပှဲၤပှဲၤအံၤလီၤ. ပကထံၣ်လိာ်သးဒ်လၢဆူမဲာ်ညါနီၤ စံးဘျုးဝဲဒၣ်ဒီပုၢ်ဝဲၢ်မိၢ်ပၢ်သရၣ်သမါကိးဂၤဒဲးဒိကနၣ်တၢ် ဟါလၢနၤလၢအိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုး.